ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါဒံၣ်စ့ဘၢၣ် 19 သီနီၤ 2023 နံၣ်န့ၣ် ထံၣ်သးဒီးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်လၢ သုးက့ဃုနီၤ မၠၣ်ဝတံၤဒီးထိၣ်ကိးကိ ကါကျဲအကျိၤမးနီၤ, အဝဲကါလဲၤထီၣ်လ့လိၤန့ၣ် ကါကတံာ်အဃိန့ၣ် ခဲအံၤန့ၣ် ပျဲလဲၤထီၣ်ဝဲဒၣ် ကါန့ၣ် အထီၣ်တနံၤအလီၤတနံၤနီၤ တၢ်ကစီၣ်ပာ်ဖျါ ဒီးလၢ ယိၤဒိၣ်ကီၢ်စဲၣ် TNLA ဒီး ND သ့ၣ်တဖၣ် အတၢ်ဒုးကစီၣ်တၢ်ဂ့ၢ်ပိာ်ထွဲနီၤ, ဒီးဖဲ မကွ့နီၤ လၢဝဲဒၣ်အနီၣ်မၠၣ်ပတၢ်စံၣ်ထီၣ် နမခနီၤ, လၢဝဲဒၣ်အနမခအသုးရ့ၣ် 101 အသုးရ့ၣ်ဝဲဒၣ်ခိၣ်သ့ၣ်န့ၣ် တၢ်လဲၤခးဒီးကျိဖးဒိၣ်နီၤ, အတၢ်ဟးဂီၤဂၤအိၣ်နီၤနီၤ သံဝဲဒၣ်အဂၤ 10 တၢ်ကစီၣ်ပာ်ဖျါတခါနီၤ, ဒီးဖဲမဟါတနံၤဒုးသုးမီၤစိရိၤသ့ၣ်တဖၣ်အတၢ်သံစရီန့ၣ်လီၤနီၤ. ပဝဲဒၣ် သုးက့ဃုလီၢ်ကဝီၤနီၤ, ခီဖျိလၢအဝဲဒၣ် ကီးတရံးတၢ်ဒုးခဲထီၣ်ဝဲဒၣ်အဃိန့ၣ်မး မၠၣ်ဝတံၤဒီးထိၣ်ကိးကိကျဲတကပၤန့ၣ် ကါလဲၤကါက့ၤန့ၣ် ကါကတံာ်မးနီၤ, ကါကတံာ်အဃိန့ၣ် ခဲအံၤန့ၣ် ပှၤပျဲထီၣ်ဝဲကါတနံၤနီၤ, ပျဲလီၤကါတနံၤအိၣ်ဝဲဒၣ်န့ၣ်နီၤ, ဘၣ်ဃးလၢ တၢ်ကူၣ်လဲၤမၤကၤလၢ ကီၢ်ဆၢတကပၤမးနီၤ, ဒ်သိးကလဲၤဘၣ်ဝဲဒၣ်လၢအဂ့ၢ်ဝီက့မးနီၤ, ကန့ၣ်အဃိဒီး ပကဟ့ၣ်သူဝဲဒၣ်ကျဲလၢမၠၣ်ဝတံၤဒီးကီးတရံးထိၣ်ကိး sorry မၠၣ်ဝတံၤဒီးထိၣ်ကိးကိကျဲနီၤ, တကပၤန့ၣ် ကါလဲၤကါက့ၤဒီးကတံာ်အဃိန့ၣ် ခဲအံၤစးထီၣ်ဖဲမဟါတနံၤမး လါဒံၣ်စ့ဘၢၣ် 18 သီ အနံၤန့ၣ် စးထီၣ်ပျဲဝဲဒၣ်ကါန့ၣ် လဲၤထီၣ်တနံၤလီၤတနံၤ အိၣ်ဝဲဒၣ်န့ၣ်နီၤ, သ့ၣ်ညါဝဲလၢကါသမါအိၣ်န့ၣ်လီၤနီၤ, ထိၣ်ကိးကိ ဒီးဝဲဒၣ်ကၠီခိၣ်သဝီ အဝဲဒၣ်ကျဲသ့ၣ်တဖၣ်န့ၣ်နီၤ, မ့ၢ်လၢ ကျဲလၢကစၢၢ်ခိၣ်ကျဲဃိမးနီၤ, မ့ၢ်လၢဝဲဒၣ် KNU KNLA PC နီၤ, ပၢဆှၢဝဲလီၢ်ကဝီၤအဃိဒီး ကြၢးဝဲဒၣ် ကျဲန့ၣ် အဝဲဒၣ်တဝးဘျဲၣ်န့ၣ်နီၤ, မ့ၢ်ဝဲဒၣ်လၢ မ့ၢ်ဝဲဒၣ်လၢမံၤနံၤလါမးနီၤ, ကျဲလၢအဝဲဒၣ်ဟီၣ်ခိၣ်အကျဲဒ်လီၤမး, တမ့ၢ်လၢမၤလၢကၢ်တရံးကန့ၣ်အဃိန့ၣ် ကါသ့ၣ်တဖၣ်လဲၤက့ၤဝဲန့ၣ် ကါန့ၣ်ကတးထီနီၤ, အကတးထီမး ကါန့ၣ် အဝဲဒၣ်ကတံာ်မးနီၤ, ကါကတံာ်အဃိန့ၣ် စးထီၣ်ဖဲမဟါန့ၣ် လါဒံၣ်စ့ဘၢၣ် 18 သီတုၤလၢ စး 18 သီမးနီၤ, ကါန့ၣ်ပျဲထီၣ်ဝဲတနံၤ ပျဲလီၤဝဲတနံၤ အိၣ်ဝဲဒၣ်ဂ့ၤန့ၣ် မ့ၢ်လၢ KNU KNLA PC ပှၤဘၣ်မူဘၣ်ဒါအဲၣ်ဒိးပာ်ဖျါမံၤတဂၤစံးဝဲဒၣ်န့ၣ်လီၤနီၤ. ကျဲလီၢ်ကဝီၤဖဲန့ၣ်ခါန့ၣ် ပှၤပျဲလဲၤဝဲဒၣ်ကျဲန့ၣ် ထီၣ်တနံၤလီၤတနံၤမးနီၤ, မ့တမ့ၢ်န့ၣ် ကျဲန့ၣ်ကတံာ်ယဲန့ၣ်အဃိန့ၣ် ကါလဲၤကါက့ၤ ဒီးကျဲန့ၣ် ဒ်သိးလၢညါလၢမၠၣ်ဝတံၤဒီးကီးတရံးကျဲန့ၣ် ပှၤလၢကျဲလီၢ်လံၤတဘိန့ၣ် လၢညါပလဲၤဘၣ်န့ၣ် ပလဲၤဘၣ်ကျဲတဘိန့ၣ်လဲၣ် ထီၣ်နံၤလီၤတနံၤနီၤ, တဲန့ၣ်ထီၣ်တနံၤလီၤတနံၤန့ၣ် ကါလၢဟးဂူာ်ဟးဂီၤအိၣ်ကျဲတီၤကမ့ၢ်မ့ၢ်န့ၣ် မ့ၢ်ဘၣ်လၢ အက့ၤလီၤခါဒီးပှၤထီၣ်န့ၣ် အဝဲက့ၤလီၤမးနီၤ, ကါမ့ၢ်ဟဲ မ့ၢ်သ့ၣ်ညါလၢကါဒီး အဝဲအိၣ်လၢကါ ကျဲလဲၢ်လီၢ်ဒီး အဝဲအိၣ်ပတုာ်ခိးဝဲဖဲန့ၣ်မးနီၤ, အိၣ်မ့ၢ်မ့ၢ်နီၤ တၢ်လဲၤတၢ်က့ၤန့ၣ် တဘျီ ကျဲအဝဲအံၤန့ၣ် မ့ၢ်ဒၣ်လၢ အဝဲဒၣ် KNU KNLA PC အဝဲဒၣ်ပၢဆှၢဝဲလီၢ်ကဝီၤမးနီၤ, ကန့ၣ်အဃိန့ၣ် ခဲအံၤန့ၣ် KNLA PC ပၢဆှၢလီၢ်န့ၣ် ကါလဲၤကါက့ၤန့ၣ် ကါလဲၤကါက့ၤဒီး အဝဲစ့ၢ်ကီးဒီး အကျဲဒီးကစၢ်န့ၣ်နီၤ, ကဘၣ်ထွဲဝဲတၢ်ခိတၢ်သွဲက့မးနီၤ, ခံမံၤမံၤ ကျဲနာ်က့န့ၣ် အိၣ်ဒီးတိၤသ့ၣ်မတၤသ့ၣ်နာ်က့န့ၣ် ကမ့ၢ်ဟးဂီၤဒီး ဘၣ်သ့ၣ်ကဘၣ်ပျဲမးနီၤ, ခဲအံၤန့ၣ် မ့ၢ်ဃါလၢ KNU KNLA PC အပှၤသုးဖိသ့ၣ်တဖၣ်န့ၣ် ကျဲလၢအလီၤတဃူလီၤတဃၣ်မ့ၢ်စ့ၢ် ဘၣ်တဲဒ်လဲၣ်လၢ သ့ၣ်ကၢ်လီၤဝၣ်ကၢ်လီၤသ့ၣ်မး ဘၣ်ကျီဃူကျီပျီမၤပျီန့ၢ်ဝဲမးနီၤ. ဒီးကိးညါဒံးဖးဒိၣ်နီၤ ကျဲအိၣ်ဒံးဝဲဖဲန့ၣ်တဘိနီၤ, မ့ၢ်ကျဲဖဲန့ၣ်တအိၣ်တဘိဒီး အဝဲဒၣ် တၢ်ဟူးတၢ်လံၤလၢကီၢ်ကၠီၣ်တဲၣ်ပူၤကလဲၤလၢကီၢ်ကပယီၤပူၤန့ၣ် အကျဲပံာ်လဲၣ်မးနီၤ, နာ်က့အကျဲန့ၣ်ဟိန့ၣ် ကျဲတဘိန့ၣ်လဲၤမ့ၢ်တန့ၢ်ဘၣ်ဆၣ်န့ၣ် ဟဲလၢမဲာ်တဘိဘၣ်န့ၣ်နံၤခဲလၢာ်နီၤ, တၢ်မၤတၢ်တဘူလၢကဲးတကအါထီၣ်နီၤ, တီဒီးန့ၢ်အါဘၣ်နီၤ, တၢ်လၢပှၤမၤစံပှၤကညီဒီး အဲၣ်ဒိးမၤဝဲလၢ တီလၢကးကးနီၤ, ကါန့ၣ် ဆီဘ့ကါန့ၣ် အဝဲဒၣ်တဒိၣ်လံဘၣ်န့ၣ် ဆဲးထီထီၣ်ခံပူၤဒီးနီၤ, ဆဲးထီထီၣ်ခံပူၤနီၤ တၢ်လီၤဒိနီတမံၤဒံး အဝဲဒၣ်ဟဲဆဲးဘ့ကါန့ၣ် အန့ၣ်န့ၣ် ကါဟီန့ၣ် စရီနုာ်လီၤန့ၣ် စရီနုာ်လီၤလၢ အဝဲဒၣ်ဆီဘ့ကါလီၤနီၤ, ဘၣ်ဆၣ်နာ်က့န့ၣ် ကါန့ၣ် တီဒီးအါနီတမံၤဆဲးဘ့ကါန့ၣ်အိၣ်မးနီၤ, ကန့ၣ်အခါန့ၣ် ခဲအံၤန့ၣ် ခဲအံၤန့ၣ် PC အကျဲနာ်က့န့ၣ် ကဘၣ်ပာ်ပနီၣ်ဝဲမးနီၤ, ကါန့ၣ် တီတၢ်ဃၢဆံးဆံးန့ၣ် ခဲအံၤခီဒီး အဂ့ၤဂၤဒိၣ် အဂ့ၤဒိၣ်မးလၢခိၣ်ဟံးတၢ် သမံသမိးလၢဂ့ၤလၢအကကၠီၤထီၣ်ဝဲဒၣ်ကါန့ၣ် မ့ၢ်ကၠီၤတယၢၤဃၢဆံးဆံးန့ၣ် တၢ်တအိၣ်ဘၣ်န့ၣ် နခါဒံးယကွၢ်ကနီၤ, တၢ်မၤခဲအံၤန့ၣ် ကါလၢဆဲးဘ့ကါန့ၣ် တပျဲလဲၤဘၣ်နီၤ, ဆဲးဘ့ကါဆဲးန့ၣ် ဘ့ကါကျါန့ၣ် တပျဲလဲၤလၢၤဘၣ်နီၤ, ဖဲမဟါကိၣ်န့ၣ် ကါကတံာ်ထီခါန့ၣ် ကပျဲက့ၤလီၤဝဲတနီၤဒံးမးနီၤ, တၢ်မၤစးဒၣ် မုၢ်မဆါတနံၤဆူမဲာ်ညါန့ၣ် တပျဲလဲၤဘၣ်မးနီၤ, ကါဃၢတလၢန့ၣ် လဲၤတိၤလီၤကွီၢ်လီၤဒီး နၤနီၤ နာ်က့ဘၣ်စံးဘျုးလၢကျဲန့ၣ် ပှၤအိၣ်ဒိၣ်ဝဲဒီး ပလဲၤသ့ဒ်နီၤ, ပှၤမ့ၢ်တအိၣ်တဟိနီၤန့ၣ် လဲၤတသ့ဘၣ်န့ၣ် နမၤသ့နၢ်ပှၢ်နီၤ, အနီၢ်နီၢ်န့ၣ် မ့ၢ်ပာ်လီၤလၢဒုးတၢ်တဲာ်တဲာ်ဒီး နဘၣ်ပျဲဟိနီတဘိဘၣ်နီၤ, ဒ်သိးလၢယိၤဒိၣ်ကီၢ်စဲၣ်ကလံၤစိးပၤန့ၣ် မၤဝဲဒၣ်တဲာ်တဲာ်လီၤနီၤ, တပျဲဟိဝဲနီတဘိဘၣ်, တ အဝဲဒၣ်ကီၢ်ဆၢက့ၤသ့ၣ်တဖၣ်န့ၣ် ပတုာ်ကၠီလီၤ. တပျဲလဲၤဝဲနီတဘိလၢၤဘၣ်နီၤ. အဝဲမၤဝဲတဲာ်တဲာ်မး တၢ်မၤန့ၣ်မၤတဲာ်တဲာ်လဲၤ တဲာ်တဲာ်န့ၣ်လဲၤမးနီၤ. တၢ်မၤခဲဒီး မၤတဲာ်တဲာ်တန့ၢ်က့ဘၣ်နီၤ. အိၣ်ဒၣ်ပှၤကညီဖိဒီး အိၣ်ဒီးဖုအါက့မးနီၤ. မ့ၢ်လဲၤလၢန့ၣ်ဖု အဒိဖဲကျဲန့ၣ် မ့ၢ်နအိၣ်ထီၣ်က့ၤဒ်သိးပတဲန့ၣ် လဲၤလၢမဲာ်တဝီဘၣ်န့ၣ်သ့ဒ်လဲၣ်. မဲာ်တဝီမဲာ်တရံးကျဲန့ၣ်နီၤ ပာ်တရံးလီၤ က့ၤလီၤတၢ်ဆၢလူၢ်ပျၢၤန့ၣ် က့ၤလီၤဆူအဝဲဒၣ် အဝဲဒၣ်ဖးမးနီၤ. မ့တမ့ၢ်လီၤဆူလူၢ်ပျၢၤ လီၤဒၣ်လၢအဝဲဒၣ်ခီၣ်ထီၣ်ပူၤန့ၣ် တၢ်မၤတိၤသ့ၣ်တဖၣ်န့ၣ် ပှၤတ့ဝဲလၢခံသဲးတီဒီးလၢဖဲကြၢးန့ၣ် မ့ၢ်လဲၤတီဒီးတၢ်အါန့ၣ် တိၤဝဲညါန့ၣ် ကလီၤပှီၢ်သ့က့လီၤနီၤ. တိၤဒီးလၢ သခီတ့ဘၣ်ဝဲဒၣ်နီၤ တိၤလၢပှၤမၤဘူၣ်မၤဘါပှၤတ့ဝဲဃီလီၤမးနီၤ. အဝဲန့ၣ် ကျဲအိၣ်ဒ်ဖဲန့ၣ်တဘိဒံးမးနီၤ. ကျဲတဘိလဲၣ်န့ၣ် သ့ၣ်ဝဲန့ၣ် ဖဲန့ၣ်တဘိဒံး တၢ်ကီတၢ်ခဲတအိၣ်နီၤ. တၢ်မၤလၢကျဲဃီန့ၣ် ခဲအံၤန့ၣ် တဲဝဲဒၣ်လၢ ပှၤအိၣ်ဖဲန့ၣ်သ့ၣ်န့ၣ် ပှၤလဲၤတၢ်က့ၤတၢ်ဒီး ပှၤထွဲဝဲတၢ်ခိတၢ်သွဲန့ၣ် ပၣ်ဃုာ်ဒီး BGF တဖုလံနီၤ. BGF နာ်က့ ထွဲဝဲဒၣ်က့ဒီး အဝဲဒၣ် KNU KNPC ဒီး ကစၢ်ကျဲကစၢ်လီၢ်ကဝီၤ ကဘၣ်ထွဲဝဲမးနီၤ. ဖဲကြၢးထဲဒံး အန့ၣ်ခါဒံးတၢ် နဟီၣ်ကဝီၤန့ၣ် ကဘၣ်ထွဲဒီးန့ၣ် အဝဲဒၣ်တၢ်တြီတအိၣ်ဘၣ်နီၤ. ကန့ၣ်အဃိန့ၣ် ပှၤမၤစံးပှၤယ့စံးပှၤန့ၣ် တကဲန့ၣ်လၢ dollar ဘၣ်နီၤ. လဲၤမ့ၢ်တသ့က့ၤန့ၣ် မ့ၢ်အိၣ်ကနၣ်ဃိဒိလီၤ တၢ်ဒုးတၢ်ယၤတၢ် ပကမၤဝဲတၢ်ဒုးတၢ်ယၤဖးဒိၣ်လီၤမးနီၤ. အတၢ်ကစီၣ်ပာ်ဖျါဖဲတခါနီၤ ဒီးယကစးတဲဘၣ်ဘၣ်ဒီးလၢ လၢယတဲမုၢ်ကီၢ်ဝဲဒၣ် တၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤ အတၢ်မးနီၤ တၢ်မး 101 တၢ်မး 101 န့ၣ် အိၣ်ဆီလီၤသးလၢပခိၣ်ကူာ်နီၤ လၢဝဲဒၣ် မကွေးတိုင်းမးနီၤ. တၢ်မး 101 အတၢ်မးမူန့ၣ် အလီၤမၢ်ဝဲလၢဒဲ ယိၤဒိၣ်ကီၢ်စဲၣ်လၢ TNLA လဲၤထီၣ်သ့ဝဲဒၣ် အဗျူဟာကုန်းစခန်း တၢ်လီၢ်တတီၤန့ၣ်နီၤ. တၢ်တဂၤန့ၣ် လီၤမၢ်လံဝဲ မ့ၢ်ကသံအါမး မ့ၢ်လၢအတၢ်ယံၤမူဒုၣ်ယံၤမူလၢသံကၠီနီၤ. အဝဲ အသုးရ့ၣ်ဝဲဒၣ်ခိၣ်သ့ၣ်အီၤလၢမကွေးတိုင်း လၢမကွေးတိုင်း အဝဲဘၣ်လဲၤဟဲမူဒါလၢယိၤဒိၣ်ကီၢ်စဲၣ်ဘၣ်နီၤ. တဲဝဲဒၣ်ပခိၣ်ကူာ်အဝ့ၢ်နီၤ ဒုၣ်ဒါသုးမီၤစိရိၤ 101 အတၢ်မး သုးရ့ၣ်ဝဲဒၣ်ခိၣ်သ့ၣ်အိၣ်ဆီလီၤသး တၢ်လီၢ်တတီၤန့ၣ် အိၣ်ဝဲဖဲလၢ ဖုန်းကံသဝီနီၤ, အသုးကလၢၤန့ၣ် ပလဲၤခးကၠိဒီးဝဲဒၣ် အတၢ်လီၢ်ခံတီၤန့ၣ် သုးရ့ၣ်ဝဲဒၣ်ခိၣ်သ့ၣ်တတီၤဒီးလၢ ဖုန်းကံသဝီတၢ်လီၢ်ခံတီၤန့ၣ် ပှၤလဲၤခးကၠိဒီးကျိဖးဒိၣ်ဖျၢၣ် 200 နီၤ. ကန့ၣ်သ့ၣ်ညါဘၣ်လၢဒုၣ်ဒါသုးမီၤစိရိၤန့ၣ် သံအီၤဂၤ 10 တၢ်ကစီၣ်ပာ်ဖျါနီၤ. ခီၣ်ချ့သုးရ့ၣ်အသုးရ့ၣ်ဝဲၤလီၢ်ခီၣ်သ့ၣ် အမ့ၢ်ဝဲဒၣ်လၢ တၢ်လီၢ်န့ၣ် ပှၤလဲၤနုာ်ခးဒီး တၢ်ဟးဂီၤဝဲဒီး စံလီၤကၤန့ၣ် အဝဲဒၣ်ပှၤပာ်ဃာ်ဝဲဒၣ်သိ အတၢ်လီၢ်မး အကမါတဖျၢၣ်ဒီး ဒီးဝဲဒၣ်ပှၤဘၣ်မူဘၣ်ဒါသ့ၣ်အိၣ်ဝဲဒၣ် အတၢ်အိၣ်တၢ်ဆိးလီၤနီၤ ဟံၣ်ဃီ ဒီးဝဲဒၣ် ပှၤဖီၣ်အီၣ်တ့ၤအီၣ်တၢ်လီၢ်သ့ၣ်တဖၣ်န့ၣ် လီၤတဲာ်ဘၣ်ဝဲဒၣ်မူကဲထီၣ်အူဝဲဒၣ်တၢ်ကစီၣ်ပာ်ဖျါနီၤ. မကွေးကီၢ်ဒိၣ်နီၤ ပခိၣ်ကူာ်ဝ့ၢ် ဒုၣ်ဒါသုးမီၤစိရိၤ 101 အသုးရ့ၣ်ဝဲၤလီၢ်ခိၣ်သ့ၣ်အိၣ်ဆီလီၤသး ဒီးဖဲအနီၣ်ဖုန်းကံသဝီနီၤ ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်ခံတီၤန့ၣ် ပှၤလဲၤခးကၠိဒီးကျိဖးဒိၣ်ဖျၢၣ် 200 အိၣ်ဝဲဒၣ် ဒီးဒုၣ်ဒါသုးမီၤစိရိၤသံဝဲဂၤ 10 နီၤ. အိၣ်ဝဲဒၣ်ဂ့ၤန့ၣ်မ့ၢ်လၢပခိၣ်ကူာ် People Defense Force PPDF ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဖဲလါ December 12 သီမုၢ်ဟါလီၤ 5 နၣ်ရံၣ်အဆၢကတီၢ်န့ၣ် တၢ်လဲၤနုာ်လီၤခးဝဲဒၣ် ဒီးမ့ၢ်ဝဲဒၣ်လၢ လၢယိၤဒိၣ်ကီၢ်စဲၣ်တကပၤန့ၣ် မၤဝဲဒၣ်တၢ်ထီၣ်ဒုး 1027 အတၢ်ထီၣ်ဒုးန့ၣ်မးနီၤ operation န့ၣ် အဝဲဒၣ် ဒ်သိးတူၢ်လိာ်ဝဲအဃိန့ၣ် အဝဲသ့ၣ်နာ်က့လဲၤနုာ်လီၤခးဝဲလၢဒုၣ်ဒါသုးမီၤစိရိၤ အတၢ်မၤမးနီၤ အသုးရ့ၣ်ဝဲၤလီၢ်ခိၣ်သ့ၣ် အသုးတြိၤဝဲၤလီၢ်ခိၣ်သ့ၣ်တၢ်လီၢ်တတီၤ မ့ၢ်လၢသုးတြိၤ 101 နီၤ အတၢ်ဝဲၤလီၢ်ခိၣ်သ့ၣ်န့ၣ် ပှၤလဲၤနုာ်ခးဝဲဒၣ်န့ၣ် ခးဒီးကျိဖးဒိၣ်ဖျၢၣ် 200 ဒီးပှၤလဲၤခးဖှိၣ်သကိးဖဲန့ၣ်န့ၣ် သ့ၣ်ညါဘၣ်လၢဒုၣ်ဒါသုးမီၤစိရိၤန့ၣ် သံဝဲဂၤ 10 ဒီးဘၣ်ဒိဝဲဒၣ်သၢဂၤဆၢကတီၢ်ဝဲန့ၣ် လီၤတဲာ်ဘၣ်ဝဲဒၣ်လၢသုးတြိၤကိးပူၤန့ၣ် ဘၣ်ဃးဝဲဒၣ်လၢ ပှၤပာ်ဃာ်ဝဲသိအကမါတၢ်လီၢ်တတီၤဒီးဝဲဒၣ် ပှၤမၤတၢ်ဖိသ့ၣ်တဖၣ်အိၣ်ဝဲအလီၢ်ကျဲဒီးဝဲဒၣ် ပှၤဖီၣ်အီၣ်တ့ၤအီၣ်တၢ်လီၢ်မးနီၤ စဖိစး ပှၤဖီၣ်တၢ်လီၢ်မးနီၤ တၢ်သၢတီၤန့ၣ် ဘၣ်ဝဲဒၣ်ဟးဂီၤဝဲဒၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤအံၤန့ၣ် မ့ၢ်ဝဲဒၣ်လၢဒဲပခိၣ်ကူာ် People Defense Force PPDF သုးပာ်ဖှိၣ်ဒီးသုးပာ်ဖှိၣ်တဘျုးဖုညါန့ၣ် ကွဲးလီၤဝဲန့ၣ် ကိးထီၣ်တကဲကိးလီၤ မ့ၢ်လၢ PDF သုးပာ်ဖှိၣ်ဖဲဝဲဒၣ်လီၢ်ကဝီၤဖဲန့ၣ် ပာ်ဖှိၣ်မၤသကိးလဲၤခးဝဲဒၣ်န့ၣ်လီၤနီၤ. ဒီးယကစးတဲပၠးဘၣ်ဒီးလၢ ယိၤဒိၣ်ကီၢ်စဲၣ်နီၤ, ယိၤဒိၣ်ကီၢ်စဲၣ်တၢ်ဒုးကစီၣ်တၢ်ဂ့ၢ်ပိာ်ထွဲနီၤ. မ့မ့ၢ်လၢ NDAA န့ၣ် ဖဲ ကိးဂၤသ့ၣ်အဝဲဒၣ်အပၢပြးလီၢ်ကဝီၤမးနီၤ, သ့န့ၢ်ဝဲဒၣ်ဒီး ဒုၣ်ဒါသုးမီၤစိရိၤအ နယ်စပ်ဂိတ် နီၤ, အဝဲဒၣ် ထံဆၢကီၢ်ဆၢအဝဲဒၣ် တၢ်ကူၣ်လဲၤမၤကၤအဝဲဒၣ်အ ဂိတ်စခန်း တၢ်လီၢ်တတီၤနီၤ, ကိးဝဲလၢ ရန်လိုကျိုင်း နီၤ. ကိးဂၤပၢပြးလီၢ်ကဝီၤမ့ၢ်ဝဲဒၣ်လၢ ရန်လိုကျိုင်း အဝဲဒၣ် တရူးဒီးကီၢ်ပယီၤအဆၢ အဝဲဒၣ်တၢ်ကူၣ်လဲၤမၤကၤ ဂိတ်စခန်း တၢ်လီၢ်တတီၤန့ၣ် ဖဲလါ December 18 သီဂီၤခီဆၢကတီၢ်န့ၣ် NDAA သ့ၣ်တဖၣ်လဲၤထီၣ် သ့န့ၢ်ဘၣ်ဒီး ဆ့ၣ်နီၤအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကိုးကန့်လီၢ်ကဝီၤမ့ၢ်ဒၣ်လီၢ်ကၢ်ဝ့ၢ်ကီးဒံးမး MNDAA သ့ၣ်တဖၣ်န့ၣ် လီၢ်ကၢ်ဝ့ၢ်န့ၣ် ဝဲဒၣ် အိၣ်ကးတံၢ်ဝဲဒၣ်ဝးတရံးလံနီၤ. ဖဲတတရူးဒီးဝဲဒၣ်ကီၢ်ပယီၤကီၢ်ဆၢကဝဲဒၣ် တၢ်ကူၣ်လဲၤမၤကၤအတၢ်ရ့ဒိၣ်ဝဲဒၣ်တဖျၢၣ် ကိးလၢယၤလိကၠဲ ကီၢ်ဆၢတြဲၤတတီၤန့ၣ် MNDAA သ့ၣ်တဖၣ်န့ၣ် လဲၤထီၣ်ထးသ့န့ၢ်ဝဲဒၣ်န့ၣ်လီၤနီၤ. ဖဲမဟါတနံၤနီၤ MNDAA သ့ၣ်တဖၣ်န့ၣ် လဲၤထီၣ်သ့န့ၢ်ဝဲဒၣ် ဆ့ၣ်နီၤအိၣ်ဝဲဒၣ်န့ၣ်နီၤ ပှၤလီၢ်ကၢ်လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤနီၤ. အဆၢကတီၢ်ခဲအံၤန့ၣ် MNDAA သ့ၣ်တဖၣ်ဒီးဝဲဒၣ်လီၢ်ကၢ် ဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် မ့ၢ်ဝဲဒၣ်လၢအိၣ်ပတုာ်ဝဲတၢ်ဒံးဘၣ်ဆၣ်သနာ်က့န့ၣ် မ့မ့ၢ်လၢ လီၢ်ကဝီၤဃိၣ်ဃၢၤန့ၣ် ကိးလၢထါဟွဲၣ်တၢ် သ့ၣ်တဖၣ်န့ၣ် MNDAA သ့ၣ်တဖၣ်န့ၣ် အသုးဟဲနုာ်လီၤဝဲဒၣ်အိၣ်ဝဲဒၣ်န့ၣ်နီၤ သ့ၣ်ညါဝဲန့ၣ်နီၤ. ယၤလိကၠဲဝဲဒၣ် အကူၣ်လဲၤမၤကၤ အဝဲဒၣ် ဂ့ၤစခါတၢ်လီၢ်တတီၤမးနီၤ ပှၤနုာ်လီၤသ့န့ၢ်ဝဲဘျီန့ၣ် ခါန့ၣ် ပှၤထီထီၣ်ဝဲဒၣ်နီၣ်တယၢ်လၢ MNDAA အနီၣ်တယၢ်န့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲဒၣ်ဒုၣ်ဒါသုးမီၤစိရိၤန့ၣ် အဝဲသ့န့ၢ်ဝဲဒုၣ်ဒါသုးမီၤစိရိၤအယၤလိကၠဲဝဲဒၣ်ဂ့ၤစခါန့ၣ် ကစီၤစုၤဝဲဒၣ်ဒီး လီၢ်ကၢ်ဝ့ၢ်လၢ ဒစက လၢ ဒေသစစ်ကွပ်ကဲရေးဌာနချုပ် နီၤ အဝဲဒၣ်န့ၣ် ကစီၤစုၤဝဲဒၣ်သၢတၢၣ်ဒီး သၢတၢၣ်ဒီး ကွၢ်ကၠိဖျါနီၤ ဘူးတံၢ်လံၤဖိလီၤမးနီၤ. ကန့ၣ်အဃိန့ၣ် ခဲလၢလီၢ်ကၢ်န့ၣ် လီၢ်ကၢ်ဝ့ၢ်န့ၣ် ပှၤတဒုးလိာ်သး ခီဖျိလၢအိၣ်ပတုာ်ဝဲတၢ်ဒုးအဃိန့ၣ် ဘၣ်ဆၣ်သနာ်က့န့ၣ် တၢ်ဒုးကဲထီၣ်ဝဲဆၢမံၤအိၣ်လီၤမးနီၤ. တၢ်ဒုးဘၣ်ဆၣ်သနာ်က့န့ၣ် ပှၤသ့န့ၢ်ထီၣ်ဝဲဒၣ် အကုန်သွယ်ရေးစခန်းတၢ်လီၢ်တတီၤလံနီၤ. ဒီး မ့မ့ၢ်လၢ ခူဝ့ၢ်ပူၤန့ၣ် ပှၤတလဲၤနုာ်လၢၤဘၣ်နီၤ. တဲကပတုာ်တၢ်ခါန့ၣ် ကပတုာ်ဝဲတုၤလၢလါ December 15 သီမးနီၤ. ခီဖျိလၢ 15 သီန့ၣ် sorry စးထီၣ်လါ December 15 သီန့ၣ် ကတုၤဝဲဒၣ်လၢ လါ December အလၢာ်နီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤလၢအအိၣ်လၢလီၢ်ကၢ်ဝ့ၢ်သ့ၣ်တဖၣ်န့ၣ် ကဘၣ်ဟးထီၣ်ခဲလၢာ်နီၤ. ဒီး အပှၤစုဒုၣ်စုတီၤဖျၢၣ် JSA မတၤသ့ ပြည်သူ့စစ် မးနီၤ မ့ၢ်တဟးထီၣ်ဘၣ်န့ၣ် ဘၣ်ဒီးတၢ်ကနုာ်ထီၣ်ဒုးထီၣ်ကထီၣ်သဲလီၤနီၤ. လၢခါန့ၣ် ဟးထီၣ်ဝဲဃီန့ၣ် နၢ်ဟူတၢ်သီနီတမံၤဒံးဘၣ်နီၤ. အဝဲမ့ၢ်လၢ NLD သ့ၣ်တဖၣ်လီၢ်ကဝီၤနီၤ. ဒီး NLD သ့ၣ်တဖၣ်န့ၣ် အဝဲဒၣ်သ့န့ၢ်ဝဲဂ့ၤစခါန့ၣ် ခဲလၢာ်န့ၣ် အိၣ်ဒၣ်ယဲၢ်ဖျၢၣ်တခါမးနီၤ. လၢပူၤတ့ၢ်န့ၣ် သ့န့ၢ်လွံၢ်ဖျၢၣ်လံမးနီၤ. လွံၢ်ဖျၢၣ်တုၤလၢခါတဖျၢၣ်န့ၣ် ကဲထီၣ်ဝဲဒၣ်ယဲၢ်ဖျၢၣ်လံန့ၣ်လီၤနီၤ. ဒီးလၢအသ့န့ၢ်ဝ့ၢ်ဝဲဒၣ် နွံဖျၢၣ်နီၤ. ချင်းရွှေဟော် မူကုန်း ပန်ဆိုင်း ဒီး ကျင်းစံနီၤ, ကျင်းစံကျောက်နီၤ. အသ့ဝဲန့ၣ်လွံၢ်ဖျၢၣ်မး, မ့မ့ၢ်လၢ TNLA ခီန့ၣ် သ့န့ၢ်ဝဲသၢဖျၢၣ်ယၤန့ၣ် ခဲလၢာ်သ့ဝဲန့ၣ်ဝ့ၢ်န့ၣ် န့ၢ်ဝဲဒၣ်နွံဖျၢၣ်မးနီၤ လီၢ်ကဝီၤဖဲန့ၣ်. မ့မ့ၢ်လၢ နယ်စပ်ဂိတ် ခီန့ၣ် ယဲၢ်ဖျၢၣ်နီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်လီၤနီၤ. ဒီးယကစးတဲဘၣ်လၢ TNLA နီၤ, TNLA န့ၣ် ကထးသ့န့ၢ်ထီၣ်ဝဲဒၣ် ဒုၣ်ဒါသုးမီၤစိရိၤ စခန်းကုန်းသ့ၣ်တတီၤလီၤနီၤ. နၢ်ခါကီၢ်ဆၣ်ကိးပူၤနီၤ ဒုၣ်ဒါသုးမီၤစိရိၤ စခန်းသ့ၣ်ကိးနီၤ, တၢ်လီၢ်ဒီး TNLA အဝဲဒၣ်ထီၣ်ရှဲန့ၢ်ဝဲခဲလၢာ်နီၤ, ထီၣ်သ့ရှဲန့ၢ်ဝဲခဲလၢာ် တၢ်ကစီၣ်ပာ်ဖျါနီၤ. ယိၤဒိၣ်ကီၢ်စဲၣ်ကလံၤစိးဖဲနၢ်ခါကီၢ်ဆၣ်ကိးပူၤ ဒုၣ်ဒါသုးမီၤစိရိၤအသုးစခန်းကိးလၢ စခန်းသ့ၣ်ကိးနီၤ TNLA တၢ်လီၢ်အပျီသုးမုၢ်ဒိၣ်သ့ၣ်တဖၣ်လဲၤထီၣ်သ့န့ၢ်ဝဲဒၣ်ဒီး TNLA ပှၤဘၣ်မူဒါတဂၤစံးဝဲဒၣ်န့ၣ်လီၤနီၤ. ဖဲအတဟါန့ၣ်မး လါ December မဟါန့ၣ်လၢ December 18 သီနီၤ, မုၢ်ဟါလီၤခီဆၢကတီၢ်န့ၣ် တၢ်လဲၤနုာ်ခးဝဲဒၣ် စခန်းသ့ၣ်ကိးန့ၣ် သ့န့ၢ်ဝဲဒၣ်န့ၣ်လီၤနီၤ. တၢ်ဘၣ်န့ၣ်လၢတၢ်ကစီၣ်လၢလီၤတံၢ်လီၤဆဲးပာ်ဖျါဃီတအိၣ်ဒံးဘၣ်နီၤ. မ့မ့ၢ်လၢ TNLA တၢ်ကစီၣ် အပာ်ဖျါအသိးန့ၣ် သ့ၣ်ညါဘၣ်လံန့ၣ်လီၤနီၤ. ဒီးပှၤလဲၤထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤသုးကလၢၤန့ၣ်ဒၣ် န့ၢ်ဘၣ်ဝဲဒၣ်ဒီး အဝဲဒၣ်ကျိချံပှၤသၣ်ဒီးတၢ်ကျိဖးဒိၣ်အဝဲဒၣ် တၢ်စုကဝဲၤအါဂီၢ်စ့ၢ်ကီးန့ၣ်လီၤနီၤ. မ့ၢ်ဝဲဒၣ် ဒီးဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်ဒီး TNLA သ့ဝဲဒၣ်န့ၣ် မ့ၢ်လၢထုးထီၣ်လီၤဝဲလၢတၢ်ကစီၣ်လၢအဖိသဲစးဃီန့ၣ် တထုးထီၣ်လီၤရၤဒံးဘၣ်နီၤ. မ့ၢ်လၢထီၣ်ဝဲန့ၢ်ဝဲလံန့ၣ် မ့ၢ်လၢလီၢ်ကဝီၤဖိဖဲန့ၣ်တဖၣ်သ့ၣ်ညါဝဲဒီးတဲပၠးဝဲအသိးသ့ၣ်ညါဘၣ်လံန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဟဲခးပှၤဒီး ဟဲခးပှၤဒီးကဘီယူၤနီၤ ဒီး jet fighter ဒီးအဝဲဒၣ် helicopter သ့ၣ်တဖၣ်လၢ MiG-35 သ့ၣ်တဖၣ် ဟဲခးဝဲဒၣ်တၢ်အိၣ်ဝဲအါဂီၢ်စ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. သ့ၣ်ညါဘၣ်ဝဲဒီး မ့ၢ်ဝဲဒၣ်လၢ PSLF နီၤ TNLA အဝဲဒၣ် တၢ်ကစီၣ်ဝဲၤကျိၤသန့ ပှၤဘၣ်မူဘၣ်ဒါတဂၤ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ယိၤဒိၣ်ကီၢ်စဲၣ်ကလံၤစိးတၢ်ကစီၣ်ခံဘိနီၤ. ဒီးယကစးတဲဘၣ်ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤအတၢ်သံစရီနီၤ. မဟါတနံၤန့ၣ် တၢ်သံတဘျုးဂၤဖိက့နီၤ. စးထီၣ်ခီၣ်ထံးဖဲ စကဲကီၢ်ဒိၣ်နီၤ ဆန်းလေးကြီး န့ၣ် သံဝဲ 15 ဂၤနီၤ. စကဲကီၢ်ဒိၣ်လၢမိၢ်ယီၤကီၢ်ဆၣ်န့ၣ် သံဝဲခံဂၤနီၤ. ခၠီကီၢ်စဲၣ်ဖဲဟါခါကီၢ်ဆၣ်ပူၤန့ၣ် သံဝဲ 12 ဂၤဒီး ဖီၣ်သမူဝဲဒၣ်ဃုဂၤနီၤ. တၢ်လီၢ်တီတီန့ၣ် ဝဲဒၣ် ခၠီသုးမုၢ်ဒိၣ်သ့ၣ်တဖၣ်န့ၣ် လုၢ်လီၤသးသမူထံကီၢ်ပှၤကလုာ်ခံဂၤနီၤ. ယဆိကမိၣ်သးဖဲတၢ်တတီၤန့ၣ် အသ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤဒၢးမး ချင်းနီၤ ခၠီသုးမုၢ်ဒိၣ်န့ၣ် သ့န့ၢ်ဝဲဒၣ် အဝဲဒၣ်မတၤလဲၣ် အဝဲဒၣ်သုးကလၢၤတၢ်လီၢ်တတီၤနီၤ. ဝ့ၢ်လၢမ့ၢ်ဖီမနုၤ အဝ့ၢ်နၤ သ့န့ၣ်အဝ့ၢ်တတီၤဘၣ်နီၤ. ဒီးပမကွ့ကီၢ်ဒိၣ်ဝဲဒၣ်ပခိၣ်ကူကီၢ်ဆၣ်ပူၤန့ၣ် သံဝဲဂၤ 10 နီၤ. မကွ့ကီၢ်ဒိၣ်လၢထံလ့ကီၢ်ဆၣ်ပူၤန့ၣ် သံဝဲသၢဂၤ, တနီသရံၣ်ကီၢ်ဒိၣ်လၢယ့ၣ်ဖၠူၣ်ကီၢ်ဆၣ်ပူၤန့ၣ် သံဝဲယဲၢ်ဂၤနီၤ. တၢ်ကစီၣ်တဘီန့ၣ်လၢပာ်ဖျါက့ၤဝဲလၢပှၤလဲၤခးဝဲဒၣ်ဒုၣ်ဒါသုးမီၤစိရိၤ အထံသုးကလၢၤပှၤလၢခိၣ်သ့ၣ်န့ၣ်မး မီရၣ်ဝတံၤယံၤတၢ်န့ၣ် ပှၤလဲၤခး drone မ့ၢ်ဖိဃီန့ၣ် သံဝဲယဲၢ်ဂၤနီၤ, ဘၣ်ဃုာ်ဒီးသုးခိၣ်တဂၤနီၤ. ယိၤဒိၣ်ကီၢ်ဆၣ်လၢ ညောင်ရွှေမြို့နယ်န့ၣ် ညောင်ရွှေကီၢ်ဆၣ်ကိာ်ပူၤန့ၣ် သံဝဲခံဂၤနီၤ. ပကိကီၢ်ဒိၣ်လၢတီအူပူၤန့ၣ် သံဝဲတဂၤလၢ ပှၤလဲၤခးဝဲဒၣ်ဒီး sniper မးနီၤ, ဒုၣ်ဒါသုးမီၤစိရိၤသုးကျိၤဝဲထီၣ်န့ၣ် ပှၤလၢအိၣ်ခိးဆီခးန့ၣ် sniper န့ၣ် သံဝဲတဂၤ. မဟါတနံၤန့ၣ် တၢ်သံစရီန့ၣ်အိၣ်ဂၤ 50 မးနီၤ. မ့မ့ၢ်လၢဖီၣ်သမူန့ၣ် အိၣ်ဝဲဃုဂၤဘၣ်ဒီး တၢ်ကစီၣ်ပျၢ်မ့ၢ်လၢပဝဲဒၣ် တၢ်ပၢၢ်ဆၢကရူၢ်ကရၢတပၤဒီး လုၢ်ထီၣ်သးသမူထံဖိကီၢ်ဖိလၢအိၣ်ဝဲခံဂၤန့ၣ်လီၤနီၤ. မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ဒီးပှဲၤန့ၣ်လီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကိးယတၢ်ကစီၣ်အံၤ အိၣ်ဆူၣ်လၢကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.